ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တၢ်တခီညါအံၤ ဆိကမိၣ်သးလၢ ပကွၢ်လီၤတၢ်ကစီၣ်န့ၣ် ပသူၣ်ပိၢ်သးဝး ပသူၣ်ခုသးခုဒိၣ်မးနီၤ. ပထံၣ်ဘၣ်လၢ သုးက့ဃုတကပၤ အသုဝဲဟူးဂဲၤဆိဝဲဒၣ်နီၤ တၢ်လီၢ်တဘျုးတီၤညါ ဒီးမ့ၢ်တၢ်သးခုနီၤ လၢပှၤလၢအလိၤကွၢ်တၢ်ကစီၣ်သ့ၣ်တဖၣ်အဂီၢ် ယဆိကမိၣ်သးတမ့ၢ်ထဲယၤတဂၤဘၣ်နီၤ. ပှၤသးခုကမ့ၢ်ပပှၤကညီဖိ ပပှၤကလုာ်နီၤ လၢအကွၢ်တၢ်ကစီၣ်မုာ်သ့ၣ်တဖၣ်အဂီၢ် ပှၤလၢတကွၢ်တၢ်ကစီၣ်ဘၣ်တသ့ၣ်ညါဘၣ်နီၤ. အအိၣ် ပှၤကညီလၢတကွၢ်တၢ်ကစီၣ်ဘၣ်တအိၣ်လီၤ. တၢ်တခါအံၤဒီး ပပာ်ဒ့ၣ်ပာ်ကမၣ်လိာ်သးတသ့ဘၣ်. ဘၣ်ဆၣ်နာ်က့လၢပှၤကွၢ်တၢ်ကစီၣ်သ့ၣ်တဖၣ်အဂီၢ်န့ၣ် ပှၤနီၤ သူၣ်မံသးမုာ်ဒိၣ်မးနီၤ. အဝဲန့ၣ်လၢသုးက့ဃု ဒီးလၢသုးက့ယဲၢ်တကပၤကဒီး ကိၢ်ကိၢ်လၢၤလၢ ပကွၢ်လီၤဒီးတၢ်ကစီၣ်ကဒီးဒီး မၤမံသူၣ်မၤမံသးကဒီးပှၤလံနီၤ. အဃိသတးန့ၣ်ဒီးပှၤနီၤ တၢ်ဆၢကတီၢ်တၢ်တသီတၢ်ခံသီအံၤန့ၣ်နီၤ ပကွၢ်လီၤတၢ်ကစီၣ်န့ၣ် အိၣ်ထဲတၢ်သူၣ်မံတၢ်သးမုာ်လဲၤလဲၤလီၤ. အဃိသတးဒီးန့ၣ်ဒီး ပတဲကလၢအဂ့ၤကျိၤစ့ဘၣ် တဲညီလိၤလိၤနီၤ. နီၢ်ကီၢ်သုးက့လၢအဂၤသ့ၣ်တဖၣ်ဒီး အသုဝဲဟူးဂဲၤစ့ၢ်ကီးနီၤ, အသုဝဲသ့ၣ်တဖၣ်န့ၣ်ဟူးဂဲၤစ့ၢ်ကီး ဘၣ်ဆၣ်နာ်က့ဒီး တကဲထီၣ်တၢ်ကစီၣ်ဘၣ်နီၤ. ခီဖျိလၢ သုးက့လၢအဂၤသ့ၣ်တဖၣ်ဒီး အိၣ်တၢ်လီၢ်ယိာ်တလၢနီၤ, ဒီးအသုဝဲသ့ၣ်တဖၣ်န့ၣ် မ့ၢ်မၤဖျါသးလၢတၢ်ကစီၣ်အါအါန့ၣ်ဒီး တၢ်ကွၢ်စးလၢအသုဝဲသ့ၣ်တဖၣ်အဂီၢ်က့ၤနီၤ, ဒုၣ်ဒါသ့ၣ်တဖၣ်န့ၣ် အိၣ်ဘူးနီၤ, မ့ၢ်တဲလိၤလဲၤညီ အဃိသတးန့ၣ်ဒီး အသုဝဲသ့ၣ်တဖၣ်ဘၣ်မၤတၢ်လၢတၢ်သ့သ့ဘၣ်ဘၣ်အပူၤလီၤ. ကဲ တဂီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်နီၤ လၢအဝဲ KIC နီၤ, KIC ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ် မြဝတီ အ့ရှါကျဲ တၢ်ဒုးအပူၤ ပယီၤသုးသံ 36 ဃၣ် ဒီးဖီၣ်ချုးန့ၢ်ဃိးဂၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, မြဝတီ အ့ရှါကျဲတၢ်ဒုးအပူၤ ပယီၤသုးသံ 36 ဃၣ် ဒီးတၢ်ဖီၣ်ချုးန့ၢ်ဝဲဃိးဂၤ တဲဝဲဒၣ်ဒ်န့ၣ်နီၤ. မ့မ့ၢ်လၢမုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်ဖဲလါမးရှး 29 သီ 2023 နံၣ် KIC နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖဲမဟါတနံၤနီၤ. ကဲ တၢ်ကစီၣ်န့ၣ် အခိၣ်တီဖီလာ်ကွဲးဝဲဒၣ်ဒ်အံၤ လၢကညီကီၢ်စဲၣ် ကီးတရံး မြဝတီ အ့ရှါကျဲ ဒီတကျိၤန့ၣ် စးထီၣ်လၢလါမးရှး 25 သီ လၢ 26 သီန့ၣ် တုၤလၢ 26 သီန့ၣ် တၢ်ဒုးကဲထီၣ်ဝဲလၢပယီၤသုးပာ်ဖှိၣ်, ပယီၤသုးပာ်ဖှိၣ်န့ၣ် ယဆိကမိၣ်သးအတမူတကိးဒ်ကအိၣ် BGF ဘၣ်နီၤ, ယဆိကမိၣ်ဒ်န့ၣ် ဝံၤဘျီန့ၣ် ဒီးတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤ ဒီးတၢ်ဒုးဘျီဝဲအံၤကဲထီၣ်အပူၤန့ၣ် ပယီၤသုးတကပၤသံကအိၣ်ဝဲ 36 ဃၣ်ညါ ဒီးတၢ်ဖီၣ်ချုးန့ၢ်ဝဲဃိးဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သံဝဲဒၣ်အဂၤ 30 ဒီးတၢ်ဖီၣ်တမူန့ၢ်ဝဲဒၣ်ဃိးဂၤ တဲဝဲဒၣ်ဒ်န့ၣ်ဒီး တၢ်ဖီၣ်တမူဃိးဂၤန့ၣ် မ့ၢ်တၢ်လဲၤပာ်က့ၤအီၤဖဲလဲၣ်နီၤ, ဒ်လဲၣ်ပတဲတဘၣ်လၢၤဘၣ်နီၤ, မ့မ့ၢ်ယဲဒၣ်ဒ်တကးလၢၤဘၣ်, တၢ်လၢလီၤလၢသုးစုပူၤကန့ၣ်မ့ၢ်န့ၣ်ဒီး ပှၤကသမံသမိးအီၤ ပှၤကစၢဃာ်အီၤဒီးကအိၣ်နီၤ, ပှၤဒိးသံကွံာ်အီၤလံဧါဒီးကအိၣ်, တၢ်တခါန့ၣ်ယတဲတဘၣ်ဘၣ်နီၤ, ယတဟ့ၣ်ထီၣ်တၢ်သံကွၢ်လၢၤဘၣ် တၢ်တခါန့ၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်နီၤ. ကဲ လဲၤကဒါက့ၤလၢတၢ်ကစီၣ်ဆူမဲာ်ညါ တဲဝဲဒၣ်ပယီၤသုးနီၤ ခမရ 545 546 သုးရ့ၣ်လၢအအိၣ်ဆီလီၤအသးဖဲကီးတရံးကီၢ်ဆၣ် တြူးတုၤဝ့ၢ်ပူၤအံၤ ဒီးအဝဲဒၣ်မး မြို့မနီၤ ပၢၤကီၢ်ဝဲၤလီၢ်ဝံၤဘျီန့ၣ် ကၠ့ တိၤဘံၣ်ဘၢသုးကလၢၤတၢ်လီၢ် သုးခိးကီၢ်ဆၢ BGF လၢအိၣ်ဆီလီၤအသးဖဲ ငါဒၣ် တိၤခၢၣ်သး ကၠိကရၢၢ်ပူၤအံၤ ဒီးမၠၣ်ဝတံၣ် တၢ်ကူၣ်လဲၤမၤကၤလီၢ် ဝံၤဘျီန့ၣ် ခလရ 275 သ့ၣ်ကါယံနီၤ 335 သုးရ့ၣ် ဒီးပၢၤကီၢ်ဝဲၤလီၢ်သ့ၣ်တဖၣ်အံၤ ဘၣ်တၢ်နုာ်လီၤခးဝဲသ့ၣ်လၢတၢ်ပၢၢ်ဆၢ သုးပာ်ဖှိၣ်ကရူၢ်န့ၣ်လီၤ. ပှၤနုာ်လီၤခးသုဝဲသ့ၣ်တဖၣ်အံၤ ပယီၤအသုးတၢ်လီၢ်တဘျုးတီၤညါမ့ၢ်တၢ်အံၤ တၢ ခံ သၢ လွံၢ် ယဲၢ် တၢ ခံ သၢ လွံၢ် ဝံသးစူၤ လွံၢ်တီၤနီၤ, တၢ်နုာ်လီၤခးအီၤ တနံၤဃီဃီန့ၣ် ပြးကလးတပျၢ်ဃီန့ၣ်နီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ဖဲတၢ်ဒုးကဲထီၣ်လၢမၠၣ်ဝတံၣ် တၢ်ကူၣ်လဲၤမၤကၤလီၢ်သ့ၣ်ကါယံနီၤ ပၢၤကီၢ်ဝဲၤလီၢ်ဒီးဒုးယၤသုးရ့ၣ်အခါန့ၣ် ပယီၤသုးတကပၤသံ 11 ဂၤ ဒီးဘၣ်တၢ်ဖီၣ်န့ၢ်ဝဲဃိးဂၤအကျါ ပၣ်ဃုာ်ဝဲပၢၤကီၢ်ခိၣ်ခံတဂၤနီၤ. အဝဲန့ၣ်မ့ၢ်ဝဲဒၣ် ဖဲမၠၣ်ဝတံၣ်တကပၤနီၤ. ဝံၤဘျီန့ၣ်ဒီး ဒီးတၢ်မၤန့ၢ်ဃုာ်ဝဲကျိ 16 ခိၣ် ဒီးကျိချံပှၤသၣ်သ့ၣ်တဖၣ်အိၣ်ဝဲအသိး လၢကီးတရံးကီၢ်ဆၣ်တၢ်ဒုးအပူၤစ့ၢ်ကီး ပယီၤသုးတကပၤသံဝဲ 15 ဂၤဘျဲၣ်အဂ့ၢ်န့ၣ် တၢ်ပၢဆှၢသုးပာ်ဖှိၣ်သုးကျိၤထုးထီၣ်ပာ်ဖျါဝဲအသိး သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်နီၣ်ဂံၢ်နီၣ်ဒွး ဖဲမၠၣ်ဝတံၤ တၢ်နုာ်လီၤခး ဒီးကီးတရံးသ့ၣ်တဖၣ် တၢ်နုာ်လီၤခး တၢ်သံတၢ်ပှၢ်အနီၣ်ဂံၢ်နီၣ်ဒွး မ့မ့ၢ်လၢသုးက့ယဲၢ်တကပၤဃီန့ၣ်ဒီး ယိၤတၢ်ကစီၣ်န့ၣ် မ့မ့ၢ်လၢအဝဲဒၣ်ယဖးဒုးသ့ၣ်ညါ တမူတကိးသ့ၣ်တဖၣ်န့ၣ် တဲဝဲဒၣ်လၢပယီၤသုးသံ 40 ဘၣ်ဆၣ်နာ်က့ ယလဲၤကွၢ်ကဒါက့ၤလၢအဝဲ Manager Online အဝဲကွဲးဝဲဒၣ်တၢ်သံ 50 တဲဝဲဒၣ် မ့ၢ်လီၤတံၢ်လီၤဆဲးဖဲလဲၣ်ခါလဲၣ်ဒုးတဲတဘၣ်ဘၣ်နီၤ တၢ်ကစီၣ်ဒုး ယတရံးဒီး ယတရံးကွၢ်မုၢ်တြီၤတၢ်ကစီၣ် ယတကွဲးဖျါဝဲဒၣ်ဒံးဘၣ်ခီဧါ မ့ၢ်တကွဲးဝဲဒၣ်ဘၣ်ခီဧါ တဲတဘၣ်ဘၣ်. အနီၢ်ကီၢ်န့ၣ် အဲၣ်ဒိးသ့ၣ်ညါလၢလီၤတံၢ်ယဲ အခီဖျိလၢယိၤတၢ်ကစီၣ်တဲဝဲ 40 ဒီး ယတဲ 40 လီၤ. ကွၢ်ကဒီးလၢအဂၤတခါတဲဝဲ 50 ဒီး ယတဲ 50 လီၤ. အဃိသတးန့ၣ် ဒ်သိးဒီးယိၤတၢ်ကစီၣ်ပာ်ဖျါဝဲအသိးလီၤ. နီၢ်တၢ်ကစီၣ်ကွဲးဝဲဒၣ်ကန့ၣ်ဒီး မၤဘၣ်ဝဲလဲၣ်နီၤ တနီၤတဲဝဲဒၣ် တၢ်ဝဲန့ၣ် ပှၤကိးမဲခါထၣ် ဒီးမ့ၢ်တၢ်ယိၤတၢ်ကစီၣ်ကွဲးလၢဒါကွံဒီး နဘၣ်မၤဖျါလၢဒါကွံ, ယိၤမ့ၢ်ကွဲးဝဲဒၣ်လၢမဲခါထၣ်န့ၣ် ဒုးယကပာ်ဖျါလၢမဲခါထၣ်မး, နီၢ် ပာ်ဒ်ပှၤကမၤလိာ်သးရ့အီၤ တၢ်တခါန့ၣ်နီၤ ဒ်တၢ်ကစီၣ်ကွဲးဝဲအသိး နဘၣ်တဲယါန့ၣ်လီၤ. နီၢ် အဝဲန့ၣ်ဒီးမ့ၢ်ဝဲဒၣ် နီၣ်ဂံၢ်နီၣ်ဒွး နီၢ် လၢသုးက့ဃုတကပၤဖဲအပူၤကွံာ်နီၤ ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤနီၤ တၢ်ဒုးကဲထီၣ်ဘျီဝဲန့ၣ် အခါခီဖျိပယီၤသုးခးလီၤကျိဖးဒိၣ်ဒီးကဘီယူၤစ့ၢ်ကီး ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤကမျၢၢ်အဂၤ 1000 ဘျဲၣ် ဘၣ်ဃ့ထီၣ်ဝဲအဂ့ၢ် KNU ဒူပျၢ်ယၤကီၢ်ရ့ၣ် ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. နီၢ် အဝဲန့ၣ်ဒီးလီၤတံၢ်လီၤ. နီၢ် ပယီၤသုးဒုးသူဝဲဒၣ်ကဘီယူၤလီၤ ခါခါအံၤန့ၣ် တၢ်ဘၣ်အီၤမုာ်ဂ့ၤမး နီၢ် သ့ၣ်ညါဝဲဒၣ်လၢ မၤနၢၤပှၤကူဖိပှၤကညီဖိသ့ၣ်တဖၣ်န့ၣ် သ့က့ၤဒၣ်တၢ်ထဲကျဲထဲတဘိလီၤ နီၢ် လၢကဘီယူၤလီၤ. အဃိသတးန့ၣ်ဒုး ပှၤမ့ၢ် online ဒုး ပာ်ကဖၢလၢသးလဲၤလူၤလီၤ ဒ်သိးဒီးယတဲပၠးသုလၢအပူၤကွံာ်န့ၣ်လီၤ. သးကမၤလီၤသဘှံးလီၤဘျဲးကွံာ်ပှၤလၢအထီဒါတၢ်သ့ၣ်တဖၣ်န့ၣ် ကိးဖုဒဲးတဲဝဲဒၣ် မ့ၢ် PDF ဧါ မ့ၢ်ကလုာ်ဒူၣ်ဧါသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ တဲဝဲ. နီၢ် အနီၢ်ကစၢ်န့ၣ် ဘၣ်တဖံးလီၤ ပှၤသးဖျၢၣ်န့ၣ်တဆီၣ်လီၤအသးနီတစဲးဘၣ်. နီၢ် ကမၤနၢၤတၢ်ကိးထံၣ် နီၢ် လၢနဖုန့ၣ်ဝ့အစိၤလံပျဲဧၢ နီၢ် တုၤလၢခါအံၤန့ၣ် ဆွ့ကယံာ်အိၣ်ဒံးဒၣ်တၢ်လီၤ တဲတဂ့ၤ နဲနီၢ်ဘၣ်တဖံးလီၤ အူကလံၤဂ့ၤဂ့ၤတဂ့ၤ နီၢ် နဟဲကမၣ်ဝဲလၢပှၤကညီကျါဒီး ပျဲထိနၤဒီးဖိသၣ် 15 နံၣ်တဂၤလၢ မ့ၢ်တဘီန့ၣ်န့ၣ် တဲတၢ်ခါလွဲလၢကုချၢက့ၤက့ၤ လဲၤတုၤပလီၢ်ယတဲတၢ်ခါ အဝဲန့ၣ်ဘၣ်ဃးဒီးအဝဲပှၤကမျၢၢ် နီၢ် လၢဘၣ်စံၣ်ဝဲဒၣ်တၢ်ဒုးခီဖျိလၢပယီၤသုးသ့ၣ်တဖၣ်န့ၣ် ဟဲတ့ၢ်လီၤဝဲဒၣ်ကျိ နီၢ် ပှၤကမျၢၢ်န့ၣ် ကဘၣ်စံၣ်ဝဲဒၣ်အဂၤ 1000 ဘျဲၣ်ညါ တဲဝဲဒၣ်ဒ်န့ၣ် နီၢ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ နီၢ် Lion Battalion Commando Special နီၢ် ဝံၤအဝဲကွဲးဝဲဒၣ်သုးရ့ၣ် ပှၤကတိၤတၢ်ပၢသုးဖိတဂၤစံးဝဲ ကမျၢၢ်တဖၣ်ကအိၣ်ဒီး ဒုးယၤတၢ်ပလီၢ်ပဒီထီဘိမ့ၢ်နီၢ် ပမၤတၢ်အံၤလၢပှၤအါဂၤအဂီၢ် အဃိ ကမျၢၢ်တဖၣ်ကလူၤပိာ်မၤထွဲဘၣ်တၢ်ကလုၢ်မ့ၢ်နီၢ် လၢတၢ်ဒုးတၢ်ယၤအဃိ တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအိၣ်အဖီခိၣ်အံၤ အလီၢ်အိၣ်လၢကမျၢၢ်ကနၢ်ပၢၢ်ဝဲလီၤ. ပဆၢမုၢ်လၢ်လၢကမျၢၢ်တဖၣ်ကအိၣ်ကတီၤထီၣ်သးလၢတၢ်ဒုးတၢ်ယၤအဂီၢ်မ့ၢ်နီၢ် အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ် ဖဲလါမၤရှး 28 သီအနံၤန့ၣ်လီၤ. အဝဲအံၤန့ၣ်ဒီး အဝဲခ့ယုၢ်ဝါ နီၢ် အသုးတရူး နီၢ် ပှၤသုးဖိတဂၤ နီၢ် အဝဲဒၣ်ပာ်ဖျါဝဲဒီး အခီပညီအဲၣ်ဒိးတဲဝဲဒၣ်လၢဃ့ကညးဘၣ်စ့ၢ်ကီး နီၢ် ပှၤကမျၢၢ်သ့ၣ်တဖၣ် ပှၤသဝီဖိသ့ၣ်တဖၣ်လၢခါခါအံၤဒုးကဘၣ်အိၣ်လၢ တၢ်ကတဲာ်ကတီၤသးလၢတၢ်ဒုးတၢ်ယၤအပူၤလီၤ. နီၢ် အခီပညီန့ၣ်ဒီး တၢ်မၤသးဒ်အံၤဒီး အခီပညီလၢ အဝဲဒၣ် ပကတဲယၤလဲၣ်ဃီလဲၣ် အဲၣ်ဒိးတဲဝဲဒၣ်လၢ ဘၣ်နၢ်ပၢၢ်သကိးနီၢ် တၢ်အိၣ်သးသ့ၣ်တဖၣ် တဲဝဲဒၣ်ဒ်န့ၣ် ဒီးတၢ်တခါဒုးမ့ၢ်လီၤမၤတဘၣ်ယဘၣ်တၢ်အံၤ တၢ်ဒုးတၢ်ယၤအဆၢကတီၢ်ခါနီၢ် ပှၤသဝီဖိဒီး မ့ၢ်တဲလိာ်တၢ် တၢ်ဒုးမ့ၢ်ကဲထီၣ်ဒီးပှၤသဝီဖိတဘၣ်ကံနီၢ် အဃိသတးဒီးန့ၣ် မၤတဘၣ်ဘၣ်တၢ်တခါအံၤနီၢ် ဘၣ်နၢ်ပၢၢ်လိာ်သးခံခီခံကပၤလီၤနီၢ် သုးသ့ၣ်တဖၣ်ဒီးအသုဝဲမၤမူဒါစ့ၢ်ကီးလီၤနီၢ် ကဲ လၢအကတၢၢ်န့ၣ် အဝဲဒၣ်တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ခီဖျိခံခီခံကပၤတၢ်ဒုးကဲထီၣ်အဃိ ကြုးတုၤမၠၣ်ဝတံၤ မဲၢ်ကန့ၣ် မၠိၣ်သ့ၣ်လီၢ်ကဝီၤ ကမျၢၢ်အဟံၣ်အဃီ ဒီးဆၣ်ဖိကီၢ်ဖိတဖၣ် ဟးဂူာ်ဟးဂီၤအိၣ်ဝဲအါမး ဒီးတုၤလၢခဲအံၤတစု ကမျၢၢ်လၢအဃ့ထီၣ်တဖၣ်တက့ၤဘၣ်ဒံးလၢ အဟံၣ်အဃီကအိၣ်အဂၤ 1000 ဘျဲၣ်ညါ ဒီးပှၤသ့ၣ်တဖၣ်အံၤ လိၣ်ဘၣ်ဝဲဂ့ၢ်ဂီၢ်အူတၢ်အီၣ်တၢ်အီဒီးကသံၣ်ကသီတဖၣ် အဂ့ၢ်န့ၣ် သ့ၣ်ညါဘၣ်လၢပှၤမၤစၢၤ ပှၤဃ့မှံဟးဖျိးတဖၣ်အအိၣ်န့ၣ်လီၤ. အဝဲအံၤန့ၣ်ဖဲ ကိၢ်ကိၢ်လၢၤလၢၤနီၤ ဖဲအပူၤကွံာ်တၢ်ဒုးနီၤ ပှၤလၢအစံၣ်သ့ၣ်တဖၣ်တဲဝဲဒၣ်လၢ တက့ၤဘၣ်ဒံးလါဒၢးဘၣ် ပှၤတကထိဘျဲၣ်ဒီးလိၣ်ဘၣ်စ့ၢ်ကီးဝဲဒၣ်ဂ့ၢ်ဂီၢ်အူနီၤ တၢ်အီၣ်တၢ်အီကသံၣ်ကသီသ့ၣ်တဖၣ် အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ ပှၤလၢအမၤစၢၤပှၤဃ့မှံဟးဖျိးသ့ၣ်တဖၣ်အအိၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲအံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်နီၤ ကွဲးဝဲဒၣ်ဖဲမဟါတနံၤနီၤ ဒီးယဒုးသ့ၣ်ညါက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါ တၢ်ကစီၣ်တခါအံၤဝံၤဒီးယကလဲၤအိၣ် အဝဲဒၣ်ကသံၣ်သရၣ်လီၤ. ကသံၣ်သရၣ်သ့ၣ်ကဒီးယၤလံ မ့ၢ်ကမၤကဒီးဝဲဒၣ်ကလဲၣ်သ့ၣ်ညါဘၣ်နီၤ ဒ်သိးဒီးယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လီၤ. တၢ်ဆိးက့အီၣ်ယၤဘုးတၢ်အသီ 10 ဘျဲၣ်လံနီၤ လိၤတကံယီၢ်တကးထီၣ်ကိးမုၢ်ဟါ တၢ်တကးတၢ်ဖးလီၤဆီ အခါမ့ၢ်ဘၣ်န့ၣ်မၤလံနၤ အဃိသတးဒီးလၢဂီၤကနၣ်ကွၢ်မ့ၢ်ကသံၣ်သရၣ်ကတဲဒီးဝဲကလဲၣ်နီၤ အဝဲဒၣ်အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ်နီၤ KIC အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.